နံၤလၢအဂ့ၤ တမူတကိးသ့ၣ်တဖၣ်နီၤ, ခဲခါအံၤန့ၣ် ဟဲတုၤလၢသဝီမဲတရံးနီၤ, ဟဲတုၤလၢသဝီမဲတရံးဒီး အဝဲဒၣ်ယနၢ်ဟူပအီဘီတီနီၤ, ပှၤလၢအဘၣ်မူဘၣ်ဒါဖဲအံၤသ့ၣ်တဖၣ်နီၤ, အဝဲဒၣ်တဲပၠးယၤ တဲဝဲဒၣ်လၢပှၤလၢအမဲာ်ချံတဂ့ၤဘၣ်ဖဲအံၤအိၣ်တဂၤနီၤ, အဃိသတးဒီးန့ၣ်ဒီး ဒ်သိးဒီးတမူတကိးလၢကီၢ်ချၢ ပှၤသူၣ်က့ၤသးဝါသ့ၣ်တဖၣ်ဆှၢဃီၤစ့, အဃိသတးဒီးမ့ၢ်ဟ့ၣ်မၤစၢၤတဂၤယဲၢ်ပီၢ်နီၤ, ယကဖးဖျါထီၣ်ဆူအမံၤတစဲးဖိနီၤ, ပှၤလၢအဆှၢဃီၤစ့နီၤ, အဝဲဒၣ်ပှၤလၢအဆှၢဃီၤစ့န့ၣ် ပကိးဝဲဒၣ်လၢတၢ်လၢၢ်နီၤ, တၢ်လၢၢ်ဒီးအတမူအတကိးသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Milwaukee နီၤ, လၢ Wisconsin လၢကီၢ်အမဲရကၤနီၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်လၢပှၤ အမဲာ်ချံဟးဂီၤ ပှၤစုတူာ်ပှၤခီၣ်ကါနီၤ, ပှၤလၢအမၤစၢၤလိာ်သးတသ့ဘၣ်သ့ၣ်တဖၣ်အဂီၢ်န့ၣ် အဂၤ 20 နီၤ, အဂၤ 20 အဂီၢ် ဘၣ်ဆၣ်နာ်က့ဒီး အဝဲဒၣ် အဂၤ 20 အဂီၢ်နီၤ, ဘၣ်ဆၣ်နာ်က့ဒီး အဝဲအံၤန့ၣ် ကဲဝဲဒၣ်ပှၤသၢဂၤတဂၤနီၤ, နဲဒၣ်မံၤယါလဲၣ်, ဆီဒိ, ဆီဒိ, ကရူၢ်ဝၣ်, ဆီဒိဒီးပှၤကိးမတၤလၢ ဆီမတၤဒ်လဲၣ်မုၢ်ကီး, ဆီလ့ဒိ, ဆီလ့ဒိ, နကိးဆီဒိတကုာ်လီၤ, ဆီမ့ၢ်ဆီမတၤဒ်တမ့ၢ်လီၤလဲၣ်, လီၤမၢ်လၢလံာ်တခါဘျီတယာ်က့ၤတဘၣ်လၢၤဒီး OK ဆီဒိနီၤ, မၤလၢဆီဒိကနၣ်မုာ်က့ၤကန့ၣ်ဧါ OK နီၤ, အဝဲဒၣ်ဒ်သိးဒီးယတဲနၤမုၢ်ကီးလီၤနီၤ, တနံၤညါအံၤဒီး ပှၤကီၢ်ချၢဆှၢဃီၤန့ၢ်နၤစ့ယဲၢ်ပီၢ်နီၤ, အါဒုတအါဘၣ် ဘၣ်ဆၣ်နာ်က့ဒီး ကကဲဝဲတၢ်မၤစၢၤလၢနဂီၢ်တခါနီၤ, ဒီးနဲနတဲနမဲာ်ချံန့ၣ် ဟးဂီၤလၢနသးအိၣ် ပှဲၤနံၣ်ခါလဲၣ်, 5 နံၣ် 6 နံၣ်အခါလံနီၤ, ဖးယံာ်လံနီၤ, အဃိသတးဒီးန့ၣ်ဒီး ယဆိကမိၣ်လၢတၢ်မၤစၢၤစ့ယဲၢ်ပီၢ်ဒီး ကကဲဘျုးကဲဖှိၣ်လၢနဂီၢ်စဲးဖိနီၤ, တတဲလၢအထီၣ်ဘၣ်ဟ့ၣ်လိာ်ညီနၤခဲခါအံၤဝံၤလီၤနီၤ, ယဲၢ်ပီၢ်နီၤ, ကဲတရူးစုစဲးဖိ, တရူးစုစဲးဖိ, တရူးစုနီၤ ပှၤကိးဝဲဒၣ်, OK နီၤ, အဝဲအံၤန့ၣ် မ့ၢ်ဝဲဒၣ် ဆီလ့ဒိနီၤ, လၢနဟဲဟ့ၣ်မၤစၢၤအီၤခဲခါန့ၣ် ယဲၢ်ပီၢ်ဒီးယဒ့ခွါဟဲက့ၤလၢကီၢ်ချၢတဂၤ, အဝဲဒၣ်မံၤလၢ ကူၣ်သီၣ်မုာ်နီၤ, လီၤပယီၤလၢနတဲ နအဲၣ်ဒိးဟ့ၣ်အါထီၣ်တစဲးဖိက့နီၤ, OK နဟဲလီၤလိာ်ခဲခါက့လီၤ, ယဲၢ်ပီၢ်အံၤလီၤ, ယဲၢ်ပီၢ်အံၤ ပှၢ်နတၢ်န့ၣ် တၢ်ဆိၣ်ဂ့ၤလၢနဂီၢ်နၤ ခဲလၢာ်န့ၣ်တမၢလံနံၤညါအံၤ, အဝဲန့ၣ်ဒ့ခွါနီၤ ကူၣ်သီၣ်မုာ်နီၤ, အဝဲဒၣ်ဟဲက့ၤလၢကီၢ်ချၢနီၤ, အဝဲဒၣ်မၤစၢၤအါထီၣ်ကဒီးဝဲဒၣ်ယဲၢ်ပီၢ်ကဒီးနီၤ, အဃိသတးဒီးန့ၣ်ဒီး ပဘၣ်စံးဘျုးစံးဖှိၣ်ပှၤဒိၣ်မးလၢမကၢၤန့ၣ် အဝဲဒၣ်ဟးဖီၣ်ယခံန့ၣ် အစ့န့ၣ်လၢယဲၢ်မၢလံလၢတၢ်မၤစၢၤ, လၢတၢ်မၤစၢၤအဂီၢ်လီၤနီၤ, တဝီညါဒီး အဝဲဒၣ်မၤကဒီးဝဲဒၣ်ဒီးယဲၢ်ပီၢ်ကဒီးနီၤ, အဃိသတးန့ၣ်ဒီးစံးဘျုးစံးဖှိၣ်က့ၤတၢ်လၢၢ်ဒီးတကိးသ့ၣ်တဖၣ်စဲးဖိဧါ တၢ်ဘျုးတၢ်ဖှိၣ်လၢအဂီၢ်ဖးဒိၣ်နီၤ, န့ၣ်ဘျုးန့ၣ်ဖှိၣ်ဒီးပှၤလၢဟ့ၣ်ပှၤတၢ်မၤစၢၤန့ၣ်, န့ၣ်ဘျုးန့ၣ်ဖှိၣ်ဒၣ်လၢအဂီၢ်ကိးဒုကိးဂၤနီၤ. OK နီၤ, အဝဲန့ၣ်မ့ၢ်ဝဲဒၣ် ဆီဒိနီၤ, အတၢ်ကတိၤစံးဘျုးစံးဖှိၣ်က့ၤဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ယကမၤကတၢၢ်က့ၤတၢ်ဂီၤမူခဲအံၤလီၤ. တၢ်ဘျုးလီၤ. နံၤလၢအဂ့ၤနီၤ, တမူတကိးသ့ၣ်တဖၣ်နီၤ, ခဲခါအံၤန့ၣ် ယဟဲတုၤကဒီးလၢဒၢးလၢအသီတဖျၢၣ်လံ ဖဲတၢ်လီၢ်မဲၢ်တရံးလီၤ. ပဟဲအိၣ်သကိးဝဲဒၣ် နတဲနမံၤလၢဒါဒါနီၤ, ဒါဒါ အဝဲဒၣ် ပကတဲတ့ၢ်မးလၢစုခီၣ်တအဲၣ်ဂ့ၤဘၣ်နီၤ, အဃိသတးဒီးန့ၣ်ဒီး မ့မ့ၢ်ဖံးအီၣ်မၤအီၣ်ဒုးတသ့ဘၣ်နီၤ, ပမ့ၢ်တဲလိၤလိၤနီၤ, အဃိသတးဒီး နမ့ၢ်အိၣ်ဖှီၣ်ဟံၣ်လီၤနီၤ န့ၣ်ဒၣ်နီၤ, အဃိသတးန့ၣ်ဒီး ဟဲအိၣ်ကိးတနံၤညါအံၤ ခီဖျိလၢ ပပှၤဘၣ်မူဘၣ်ဒါလၢအီဘီတီသ့ၣ်တဖၣ်နီၤ, တဲဝဲဒၣ်လၢ မ့ၢ်ဟဲဟ့ၣ်တၢ်မၤစၢၤဒီး မ့ၢ်တၢ်လၢအလိၣ်ဒိၣ်ကတၢၢ်လီၤ, အရ့ဒိၣ်ကတၢၢ်လီၤ, အကြၢးကတၢၢ်လီၤ. အဃိသတးဒီးန့ၣ်ဒီး ယဟဲဝဲဒၣ်ဖဲဖဲအံၤန့ၣ်လီၤ. ပှၤလၢအမၤစၢၤနၤတဘျီညါအံၤန့ၣ် ယကတဲပျးနၤစဲးဖိနီၤ, ပှၤကိးဝဲဒၣ်အမံၤလၢတၢၣ်လၢၣ်နီၤ, တၢၣ်လၢၣ်ဒီးအတမူတကိးသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢ Milwaukee နီၤ, လၢ state တခီန့ၣ်ဒီး ပကိးဝဲဒၣ်လၢ Wisconsin လၢကီၢ်အမဲရကၤနီၤ, အဝဲဒၣ်ဟ့ၣ်နၤတၢ်မၤစၢၤတဘျီညါအံၤ အဃိသတးဒီးန့ၣ် မ့ၢ်ဟဲဟ့ၣ်လီၤနၤယဲၢ်ပီၢ်တဲဝဲဒၣ်, ယနဟ့ၣ်လီၤလိာ်နၤခဲခါအံၤလီၤနီၤ. OK နီၤ, အဝဲန့ၣ်မ့ၢ်ဝဲဒၣ်တၢၣ်လၢၣ်ဒီးတကိးသ့ၣ်တဖၣ်နီၤ, လၢဝဲဒၣ်ဟ့ၣ်နၤတၢ်မၤစၢၤတဘျီညါအံၤန့ၣ်လီၤနီၤ. ကဲ နအဲၣ်ဒိးကတိၤစံးဘျုးစံးဖှိၣ်ဂီၤတစဲးဖိဧါ, တဲသ့ဧါ. တၢ်ဘျုးတၢ်ဖှိၣ်ဖးဒိၣ်လီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ. OK နီၤ, OK အဝဲန့ၣ်မ့ၢ်ဝဲဒၣ်တၢၣ်လၢၣ်ဒီးအတမူအတကိးသ့ၣ်တဖၣ်နီၤ, လၢဝဲဒၣ်မၤစၢၤဝဲဒၣ်ဒါဒါနီၤ လၢတၢ်တဘျီညါအံၤနီၤ. ဒီးနတၢ်အံၤန့ၣ် လၢနအိၣ်ဖျဲၣ်န့ၢ်ဃုာ်ဃီဧါ ကလဲၣ်ဃီလဲၣ်. အိၣ်ဖျဲၣ်န့ၢ်ခံလါဘျဲၣ်န့ၣ် ယစိးဒံးဧါ. အီ နဆိးဖဲနအိၣ်ဖျဲၣ်န့ၢ်ခံလါဘျဲၣ်ခါန့ၣ်, အီ နဆိးဘျီဒီး အဝဲဒၣ်ကဲထီၣ်လိာ်ဝဲဒၣ်ကကါအံၤနီၤ. ဒီးနဒီအိၣ်လံဧါန့ၣ်ဒၣ်အံၤ. အိၣ်ဘၣ်နီၤ, မ့ၢ်လၢဃဲၤဒ်အိၣ်ဒီဒူၣ်နီၤလၢ မ့ၢ်အဝဲန့ၣ် ယစံၣ်တကဲဘၣ်ဝဲန့ၣ်, ကဲအဝဲန့ၣ်ဒီး မ့ၢ်ဝဲဒၣ်တၢ်မၤစၢၤ လၢဒၣ်မဲၢ်တရံး လၢပှၤခံဂၤတဂၤနီၤ, န့ၣ်ဒၣ်န့ၣ်အဲၣ်ဒိးဆီၣ်ထွဲမံၤမံၤယၤ, ဒီးယဒ့ခွါတဂၤဟ့ၣ်ဒီးဝဲဒၣ်တမၢညါ, တမၢဧါ, တမၢညါ, အဃိသတးဒီးတနံၤညါ န့ၣ်တမၢယဲၢ်ပီၢ်မ့ၢ်နသးခုက့ၤဧါနၤ, အဃိသတးဒီးပှၤနမၤတၢ်ခဲအံၤယဲဒၣ်န့ၣ် ပှၤယိၤတဲလၢအံၤဆါနၤဒိၣ်မးနၤ, နန့ၢ်တမၢယဲၢ်ပီၢ်ညါ, အဝဲန့ၣ်မ့ၢ်ဝဲဒၣ်ယဒ့ခွါ ပကိးဝဲဒၣ်မံၤလၢကျိသီၣ်မုၣ်နီၤ, အဝဲဒၣ်အိၣ်ဝဲဒၣ်လၢ Owensboro နီၤ လၢ Kentucky, အဟးပီၢ်ယံၤခံတနံၤညါ ယက့လၢတဆးမၢလံဘၣ်, ယဆိကမိၣ်သးက့ကလၢာ် ကလၢာ်ဒံးတဘုဘၣ်ဒံး တၢ်ဃိဒီးဘၣ်ဒီးလၢဂီၤတနံၤယဟးကွဲတဘူၣ်လၢၤဘၣ်, အဝဲဒၣ်မ့ၢ်ပှၤလၢသူၣ်ဂ့ၤသးဝါလီၤနီၤ လၢဟးဖံးစၢၤဟးမၤစၢၤတၢ်စ့ၢ်ကီးနီၤ လၢတၢ်တဘျီညါအံၤ, အဃိသတးဒီးတနံၤညါဒီး ပစံးဘျုးဘၣ်တၢ်လၢာ်နီၤ ဒီးပစံးဘျုးဘၣ်အတၢ်လၢာ်ဒီးတမူအတကိးသ့ၣ်တဖၣ် ဒီးစံးဘျုးဘၣ်စ့ၢ်ကီးဒ့ခွါကျိသီၣ်မုၣ်နီၤ လၢတၢ်မၤစၢၤတဘျီညါအံၤန့ၣ်လီၤ. ပကမၤကတၢၢ်ဆိ ပတၢ်ဂီၤမူခဲအံၤလီၤ. တၢ်ဘျုးလီၤ. န့ၣ်လၢဂ့ၤ တမူတကိးသ့ၣ်တဖၣ်နီၤ တနံၤညါအံၤ ဟဲလၢမဲၢ်တရံးနီၤ အဝဲအံၤန့ၣ် ကဲဝဲဒၣ်ဒၢးသၢဖျၢၣ်တဖျၢၣ်နီၤ လၢယဟဲဟ့ၣ်လီၤတၢ်မၤစၢၤနီၤ အဃိသတးဒီးန့ၣ်နီၤ ယကတဲဖျါထီၣ်ဆိပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်မံၤသၣ်စဲးဖိနီၤ အဝဲဒၣ်ပှၤလၢအဆှၢဃီၤတၢ်မၤစၢၤတဘျီညါ ပကိးအမံၤလၢတၢ်လၢာ်နီၤ တၢ်လၢာ်န့ၣ် အိၣ်ဝဲဒၣ်လၢ Milwaukee နီၤ လၢ Wisconsin လၢကီၢ်အမဲရကၤနီၤ အဝဲဒၣ်ဒီးတမူတကိးသ့ၣ်တဖၣ်န့ၣ် ဆှၢဃီၤဝဲဒၣ်စ့နီၤ လၢကမၤစၢၤဝဲဒၣ် ပှၤလၢပကတဲတ့ၢ်မးအကဲအဂီၤဟးဂီၤနီၤ ခဲလၢာ်န့ၣ် အဂၤ 20 အဂီၢ် ဒီးအဝဲဒၣ်အံၤန့ၣ်နီၤ ကဲဝဲဒၣ်ပှၤကညီယဲၢ်ဂၤတဂၤနီၤ လၢဟးမၤစၢၤဘၣ် အိၣ်တ့ၢ်က့ၤဝဲဒၣ် 15 ဂၤဒံးနီၤ အဃိသတးဒီးန့ၣ် နဲဒၣ်နမံၤလၢအကၠီၤနီၤ တၢ်အဝဲဝံသးစူၤတၢ်တဲတၢ်တသ့လၢၤဘၣ်နီၤ တဲတၢ်တသ့ဘၣ်နီၤ ပျံၤအဝဲလီၤအါထီၣ်လံ အဝဲဘၣ်ဒိန့ၣ် ဘၣ်ဒိလၢတၢ်တပၤအံၤမ့ၢ်ဧါ လၢတၢ်တပၤအံၤနီၤ ပှဲၤနံၣ်လံလဲၣ် 2 နံၣ်ဘျဲၣ်လံ 2 နံၣ်ဘျဲၣ်လံနီၤ 2 နံၣ်ဘျဲၣ်လံ ဘၣ်ကလံၤလီၤနီၤ ယဆိကမိၣ် ဘၣ်ကလံၤလီၤ အဃိသတးဒီး ဖံးစၢၤမၤစၢၤလိာ်သးတသ့ဘၣ်နီၤ အိၣ်ဝဲဒၣ်လၢအဝဲဒၣ်နၤ ဒီးဖိဒီးလံၤသ့ၣ်တဖၣ်ဘၣ်ကွၢ်ထွဲက့ၤနီၤ အဃိသတးဒီးန့ၣ်ဒီး ယဆိကမိၣ်သးလၢ ပကဘၣ်မၤစၢၤလိာ်သးလီၤနီၤ တၢ်လိၣ်တၢ်ဆှးအိၣ်ကကါအံၤန့ၣ် အဃိသတးဒီးန့ၣ်ဒီး ပစံးဘျုးဘၣ်တၢ်လၢာ်နီၤ ဒီးတမူတကိးသ့ၣ်တဖၣ်ဒိၣ်မးလၢဆှၢဃီၤတၢ်မၤစၢၤတဘျီညါအံၤနီၤ ဆိကမိၣ်သးလၢပတတဲထီလၢၤဘၣ် ကဟ့ၣ်လီၤနၤယၤက့ယဲၢ်ပီၢ်ခါခါအံၤလီၤနီၤ ဖလီၤဖီၣ်မၤလၢတၢ်ပာ်အံၤနီၤ ဖလီၤပာ်လီၤတၢ်ပာ်အံၤသ့ဧါ အဝဲအံၤန့ၣ် ပဟ့ၣ်လီၤက့ဝံၤလံနီၤ နဲဒၣ်က့အထီၣ်ကၠီၤစဲးဖိယၤ အပှၤယဒ့ခွါ ယဒ့ခွါအဝဲဒၣ်ကျိသီၣ်မုၢ်တဂၤအံၤ အက့လၢကဒီးလံနီၤ အဝဲဒၣ်ယဟ့ၣ်လီၤယဲၢ်ပီၢ်လၢပှၤဆှၢအီၤဒီး အဝဲဒၣ်နာ်က့တတူၢ်ဆိက့ဘၣ်နီၤ ယဒ့ခွါကျိသီၣ်မုၢ်ကဟ့ၣ်အါထီၣ်ကဒီးဝဲဒၣ်ဖဲအံၤတနီၤစ့ၢ်ကီးနီၤ တမၢညါက့မုၢ်တၢ်အံၤဟ့ၣ် န့ၢ်ဘၣ်တမၢအံၤဂၤယဲၢ်ပီၢ်နီၤ တမၢယဲၢ်ပီၢ် အဃိသတးဒီးန့ၣ် ပစံးဘျုးဘၣ်တၢ်လၢာ်နီၤ ပစံးဘျုးဘၣ်စ့ၢ်ကီး ပဒ့ခွါ ဘၣ်နီတမံၤဘၣ် ဘၣ်နီတမံၤဘၣ် မ့ၢ်မ့ၢ်မ့ၢ် အဝဲန့ၣ် ပစံးဘျုးဘၣ်တၢ်လၢာ်ဒီးတကိးသ့ၣ်တဖၣ်နီၤ ပစံးဘျုးဘၣ်စ့ၢ်ကီး ဒ့ခွါကျိသီၣ်မုၢ်နီၤ လၢတၢ်မၤစၢၤတဘျီညါအံၤနီၤ အဃိသတးဒီးန့ၣ်ဒီး အဝဲဒၣ်ဘၣ်ကတိၤစံးဘျုးစံးဖှိၣ်က့ၤတၢ်စဲးဖိဧါ မၤကွၢ်နီၢ်စဲးဖိဧါ နတဲကွၢ်တစဲးဖိနီၤ ဒိးန့ၢ်လၢမုၢ်ဂၤဂီၤ ဒံး စံးဘျုးဒံးမုၢ် တဂၤလီၤလၢတၢ်တဂၤန့ၣ် ကဲတဲစဲးဖိနီၤမုၢ်ဂၤနီၤ ဟီၣ်ဘၣ် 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 ပမၤစၢၤလီၤပသးတၢ်လီၤဘၣ်နီတမံၤဘၣ်နီၤ ကဲ စံးဘျုးစံးဖှိၣ်က့ၤတၢ်နီၢ်စဲးနီၤ မၤနီၢ်စဲး ဘၣ်ခွဲးနီၢ်တစဲးတမှဲးမးနီၤ မၤဘၣ် မၤကၠီလၢဂၤကၠီဝီလၢသံလၢအဒါဝဲ ယီၢ်သးဝဲဒၣ်ကဲမၤဘၣ် မ့ၢ် ဘၣ်ဘၣ်ပံဝါ မ့ၢ် ဒ်နသံဂီၤဂီၤ မ့ၢ်ဝဲ မ့ၢ်ဝဲ ကတၢၢ်လံဧါ တဲတဘၣ်အါဘၣ်နီၤ အဝဲန့ၣ်မ့ၢ်ဝဲဒၣ် ပမုၢ်ဂၤနီၤ အဝဲဒၣ်ကဲ တၢ်တဂၤအံၤန့ၣ်ကဲနဝၤနီၤ နဲဒၣ်ကဲအမါ အဃိသတးဒီးအဝဲဒၣ်ကတိၤစံးဘျုးစံးဖှိၣ်က့ၤတၢ်နီၤ ပာ်ဖျါထီၣ်လၢအတၢ်သူၣ်ခုသးခုဖးဒိၣ်ညါနီၤ လၢတၢ်မၤစၢၤတဘျီညါအံၤနီၤ အဃိသတးဒီးန့ၣ်ဒီး သုတၢ်မၤစၢၤသ့ၣ်တဖၣ်န့ၣ် ပမ့ၢ်တဲလိၤလိၤန့ၣ် တမ့ၢ်တၢ်လၢအကလီဘၣ်နီၤ အဃိသတးဒီးန့ၣ်ဒီး က့န့ၣ် တမ့ၢ်လၢအနီၣ်ဂံၢ်အါအါဂီၢ်ဂီၢ်ဘၣ် ဘၣ်ဆၣ်သနာ်က့ဒီး ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်နီၤ လၢပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ် အဂီၢ်ဖးဒိၣ်ညါန့ၣ်လီၤ. အဃိသတးဒီးယဆိကမိၣ်လၢ ပကမၤကတၢၢ်က့ၤပတၢ်ဂီၤမူတနံၤညါထဲအံၤလီၤ. တၢ်ဘျုးလီၤ.